ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်ချၢအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မူဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်လါမၢ်ၡး 18 သီ 2026 န့ၣ်လီၤ. ဒီးတနံၤညါအံၤဟီန့ၣ်ဒီး ပဟဲက့ၤတဲဝဲဒၣ် ဟဲက့ၤဒုး ဟဲက့ၤတဲ မၤလိသကိးကဒီး KNU တၢ်သိၣ်တၢ်သီမိၢ်ပှၢ်သ့ၣ်တဖၣ်လၢ ဂဲၤလိာ်ဝဲဒၣ် လၢပကီၢ်သူလ့ၤဟီၣ်ကဝီၤပူၤ ဒီးမၤဝဲဒၣ်ဒ်လဲၣ် အီၣ်ဝဲဒၣ်ဒ်လဲၣ်, ပှၤကမျၢၢ်ဘၣ်ကီဘၣ်ခဲဒ်လဲၣ်, ပှၤကမျၢၢ်အီၣ်ဘၣ်အီဘၣ်ဒ်လဲၣ်, တၢ်ဂ့ၢ်ဒီးပကဆဲးမၤလိသကိးကဒီးတၢ်သိၣ်တၢ်သီမိၢ်ပှၢ်ပကိးဒၣ်လၢ အဝဲဒၣ် KNU Constitution အဝဲဒၣ် ကညီဒီကလုာ်တၢ်သိၣ်တၢ်သီမိၢ်ပှၢ် တၢ်ဘျၢသဲစးလၢပာ်လီၤဂ့ၢ်ခီၣ်ထံးသ့ၣ်တဖၣ်န့ၣ်လီၤ. မ့ၢ်တဲတၢ်ဒီးအိၣ်ဒီးအကမၣ်, မ့ၢ်တဲတၢ်ဒီး 500 ကန့ၣ် မၤလၢ 5000, မ့ၢ်မၤလၢ 1000 ဒီးမၤဘၣ်လၢ 500, 5000 500 မးခါန့ၣ်န့ၣ် ကမၣ်တလၢ်ယက့ၤကနၣ်န့ၣ်, အဃိန့ၣ်ဒီးပှၤလၢ နနုာ်လီၤတူၢ်န့ၣ်ဒီးနဘၣ်ဟ့ၣ်ဝဲဒၣ် 1000 ကး, လၢခံနဘၣ်ဟ့ၣ်က့ၤ 500 ကး, 500 ကး, မ့ၢ်အိၣ်လၢကီၢ်အမဲရကၤ မ့မ့ၢ် $1000 and then every year you have to pay like $500 အဝဲန့ၣ်ကဲသးဒ်န့ၣ်, နမ့ၢ်အိၣ်လၢယိၤကီၢ်ဟီဒ်ဒီး တကလး 1000, 1000 ဘး, မ့မ့ၢ်ဝဲဒၣ် 500 ဘး ကန့ၣ်မး, ဒ်လဲၣ်ဒ်လဲၣ် တချုးဒ်လၢပလဲၤလၢအကုၢ်ခံကုၢ်တကုၢ် တၢ်မၤလိခံတီၤတတီၤမးန့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပှၢ်သရၣ်သမါ တံၤဖိသကိးဖိခဲလၢာ် ကဆ့ဆူ ကီၢ်သူလ့ၤ Direction Reconciliation Center ကဒီး အသီတဘျီန့ၣ်လီၤ. တနံၤမဟါတနံၤဒီးပလဲၤတုၤဝဲဒၣ်လၢအဆၢဖိ 11 လၢဘၣ်ဃးဒီးကရၢဖိအလဲန့ၣ်လီၤ. တနံၤညါအံၤဒီးပကနုာ်လီၤတဲသကိး တနံၤညါဒ်တၢ်ဂ့ၢ်ဒ်ပလဲၤအမိၢ်ပှၢ်ကဖုၣ်ဝဲတကဲး ဘၣ်မနုၤတၢ်ဂ့ၢ်တခါတခါန့ၣ် အိၣ်ဝဲဒၣ်ဒီးအဒ့အဆၣ်န့ၣ်ထီထီၣ်တကဲး, အဃိန့ၣ်ဒီး အဆၢဒိၣ် 12 န့ၣ် ကရၢဖိတဖၣ်မူဒါန့ၣ်လီၤ. ပှၤလၢအကဲကရၢဖိ အဃိန့ၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်ဒ်ခဲဒ် လၢပစးလီၤမူခိၣ်လၢ 1 တုၤလီၤလၢ 11 န့ၣ် ကမျၢၢ်ထံဖိကီၢ်ဖိအိၣ်ဒံးလၢတၢ်ချၢဃံလဲၤလဲၤန့ၣ်လီၤ. အဝဲန့ၣ်ဘၣ်ဃးဒီး KNU ဒီးအကရၢဖိ ဒီးအတၢ်ဖံးတၢ်မၤ ဒီးကရၢဖိတဖၣ်မူဒါပကနုာ်လီၤမၤလိသကိး, အဆၢဒိၣ် 12 အဆၢဖိ 1 န့ၣ်တဲဝဲဒၣ် ကဘၣ်ဂုာ်ကျဲးစၢး မၤနၢ်ပၢၢ်အသးလၢ KNU ကညီဒီကလုာ်စၢဖှိၣ်ကရၢ အတၢ်သူၣ်ထီၣ်သဲစးတၢ်ဘျၢခိၣ်သ့ၣ်, ကညီဒီကလုာ်စၢဖှိၣ်ကရၢအတၢ်ပၢၢ်ဆၢအတၢ်နဲၣ်ကျဲ, တၢ်တူၢ်ခီၣ်ပာ်သး, အကျဲသနူ, တၢ်မၤရဲၣ်ကျဲၤတဖၣ်ဒီး တၢ်ဒီသဒၢဝဲဒၣ် ကဘၣ်ဒီသဒၢဝဲဒၣ်န့ၣ်လီၤ. ခံ အဆၢဖိ 2 န့ၣ်န့ၣ်, အဆၢဒိၣ် 12 အဆၢဖိ 2 န့ၣ် ကဘၣ်ဒိကနၣ်လူၤပိာ်ထွဲ KNU တၢ်ဘျၢတဖၣ်လီၤတံၢ်လီၤဆဲးန့ၣ်လီၤ. သၢ မူဒါလၢအလီၤဘၣ်အီၤသ့ၣ်တဖၣ်န့ၣ် ကဘၣ်မၤဝဲတုၤလီၤတီၤလီၤန့ၣ်လီၤ. လွံၢ် ကဘၣ်ဟံးန့ၢ်ပၢဃာ်တၢ်ဖံးတၢ်မၤ တၢ်ကဲဘျုးကဲဖှိၣ် ကဲဘျုးကဲဖှိၣ်လၢ KNU အဂီၢ်န့ၣ်လီၤ. အဝဲန့ၣ် ကရၢဖိနီၤ. ယဲၢ် ကဘၣ်စူးကါဒီး မၤဝဲဒ် KNU အကျဲသနူဒီးစံၣ်ညီၣ်တဲာ်တၢ်တဖၣ်လၢတၢ်မၤနီၣ်န့ၣ်လီၤ. ကဲ အဃိန့ၣ် နၤပှၤပမ့ၢ်ကညီဖိကိးနီၢ်ဂၤဒဲး ပသ့ၣ်နီၣ်လၢညါပပၢ်ရီတဲဒၣ် ပမ့ၢ်တကဲဒၣ် KNU မ့ၢ်ဝဲဒၣ် ပကဲဒၣ် DNU BNU ပတနီၣ်လၢၤဘၣ်. ဒ်လဲၣ်ဒ်လဲၣ်ဂ့ၤနီၤ ယဆိကမိၣ်သး အဝဲတဖးဘၣ်တၢ်တခါအံၤဘၣ်. ပပၢ်ရီဖဲန့ၣ်ခါန့ၣ် ယဆိကမိၣ်သး အမ့ၢ်ဖးဘၣ်တၢ် အဝဲဒၣ်ကနၢ်ပၢၢ်ဝဲလီၤတံၢ်လီၤဆဲး. အဝဲဒၣ်ဟီန့ၣ်ဒီး လၢညါဒီးပတဲဒ်န့ၣ်လီၤ. ပဆိကမိၣ်ဝဲပဝဲကိးနီၢ်ဂၤဒဲး ပမ့ၢ်ဒၣ်ပှၤကညီဒီကလုာ်စၢဖှိၣ်ကရၢအဖိအလံၤန့ၣ်လီၤ. နီၢ်ကီၢ်ဖဲဖဲန့ၣ်န့ၣ် နမ့ၢ်တဟ့ၣ်ဝဲဒၣ် တနံၣ်ယဲၢ်ပီၢ်, ဒီးနမ့ၢ်တန့ၢ်ဝဲဒၣ်ကရၢဖိအ card, နမ့ၢ်တဟ့ၣ်လီၤဘၣ်ဝဲဒၣ်တမၢန့ၣ်ဒီး လ့ၤတက့ၤနတကဲထီၣ်ကမျၢၢ်ကရၢဖိတဂၤဘၣ်. ဒီးနကဲပှၤကညီဖိ နမ့ၢ်လီၢ်ကီၢ်ကီၢ်သူလ့ၤ ထံသဘျ့ကီၢ်သဘျ့ လ့ၤတက့ၤ နကဲထီၣ်ကရၢဖိတသ့ဘၣ်. မနုၤလဲၣ် အဆၢဒိၣ် 12 အဆၢဖိ 1 ဖဲန့ၣ်န့ၣ် ပကမၤဒိၣ်ထီၣ်တကဲး ပကမၤဒိၣ်ထီၣ်တကဲး, တန့ၢ်ဝဲန့ၣ်, ဒ်ပမၤဒိၣ်ထီၣ်ဝဲလီၤ လၢတခါန့ၣ်, န့ၢ်ဘၣ်န့ၣ်, ပမၤဒိၣ်ယကွၢ်ဖျါ ဒိၣ်လၢလီၤ, ကဲ ဖဲဖဲန့ၣ်န့ၣ် တဲဝဲဒၣ် ပှၤကိးနီၢ်ဂၤဒဲးန့ၣ်ဒီး ပှၤလၢအကဲထီၣ်ကရၢဖိသ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢးဒီး ကဘၣ်ဒိကနၣ်ကညီစၢဖှိၣ်ကရၢအတၢ်သူၣ်ထီၣ်ဘျၢဒီး အတၢ်တိာ် တၢ်တူၢ်ခီၣ်ပာ်သးသ့ၣ်တဖၣ်န့ၣ်လီၤ. ခီပညီန့ၣ်ဒီး ကညီဒီကလုာ်စၢဖှိၣ်ကရၢကလဲၤဝဲဒၣ်ဆူကီၢ်ပယီၤ federal အဃိန့ၣ်ဒီး ပှၤတဂၤဂ့ၤတဂၤဂ့ၤ အမ့ၢ်လီၢ်ကီၢ်ဒီးကီၢ်သူလ့ၤထံသဘျ့ကီၢ်သဘျ့န့ၣ်န့ၣ် အကဲထီၣ်ဝဲဒၣ်ကရၢဖိတသ့ဘၣ်. ဒီး KNU အတၢ်ပာ်လီၤတၢ်သိၣ်တၢ်သီမိၢ်ပှၢ်ကိးထံၣ်ဒဲးန့ၣ်ဒီး ကရၢဖိသ့ၣ်တဖၣ်ကဘၣ်မၤထွဲဝဲဒၣ်န့ၣ်လီၤ. အဃိန့ၣ်ဒီး နမ့ၢ်အဲၣ်ဒိးကဲထီၣ်ဝဲဒၣ်ကရၢဖိန့ၣ်န့ၣ် နကဘၣ်မၤဝဲဒ် KNU အတၢ်ဘျၢသဲစးတခါအံၤလီၤ. တမ့ၢ်လၢကညီကီၢ်သူလ့ၤထံကီၢ် ကီၢ်သူလ့ၤထံဖိကီၢ်ဖိအတၢ်ဘျၢသဲစးတမ့ၢ်ဘၣ်. မ့ၢ်ဝဲဒၣ်တၢ်ကရၢကရိတခါအတၢ်ဘျၢသဲစး. အဃိန့ၣ်ဒီးအဝဲအံၤမ့ၢ်ဒၣ်ကညီဖိကိးနီၢ်ဂၤဒဲး, နမ့ၢ် KNU နတမ့ၢ် KNU န့ၣ်ဒီး ယဆိကမိၣ်လၢနကနီၣ်ထီၣ်နသးန့ၣ်လီၤ. အဃိန့ၣ်ဒီး ပှၤတဖုအံၤန့ၣ်န့ၣ် ခီဖျိန့ၣ်ဒီး ပှၤကိးနီၢ်ဂၤဒဲးန့ၣ် ကဘၣ်လူၤပိာ်ထွဲဝဲဒၣ် တၢ်ကရၢကရိလၢအပာ်လီၤဝဲဒၣ် ပကိး KNU တၢ်ကရၢကရိဝဲ တၢ်ဘျၢသဲစးခိၣ်သ့ၣ်လီၤ တၢ်ဝဲန့ၣ်အဘၣ်န့ၣ်လီၤ. တၢ်ကရၢကရိကိးဖုဒဲး လၢနမ့ၢ်အဲၣ်ဒိးကဲထီၣ် KNU န့ၣ် နကဘၣ်ဒိကနၣ်ဒၣ်တၢ်ကရၢကရိအတၢ်ဖံးတၢ်မၤန့ၣ်လီၤ. အဃိန့ၣ်ဒီး နမ့ၢ်တဒိကနၣ်တၢ်ကရၢကရိတၢ်ဖံး လ့ၤတက့ၤနကဲတၢ်ကရၢကရိတသ့ဘၣ်. နကဘၣ်ဟံးဃာ်ပၢၤဃာ်ဝဲဒၣ် တၢ်မၤလၢအကဲဘျုးကဲဖှိၣ်လၢ KNU အဃိဒီး KNU မ့ၢ်လီၤကီဝဲဒၣ်ဟံၣ်တဖျၢၣ်န့ၣ်ဒီး နတဲလၢနတဘၣ်မၤဟံၣ်ဘၣ်န့ၣ် တသ့ဘၣ်. နမၤဒိကနၣ်ဝဲဒၣ် KNU အခံ, KNU မ့ၢ်အဲၣ်ဒိးမၤထူမၤလွဲန့ၣ်ဒီး နကဘၣ်မၤပိာ်ထွဲအခံ, နကဘၣ်တဲလၢသ့ဘၣ်ဂ့ၤ, ပှၤလၢအကဲကရၢဖိသ့ၣ်တဖၣ်, ယတတဲလၢကီၢ်သူလ့ၤထံဖိကီၢ်ဖိဘၣ်, ယတဲပှၤလၢအကဲကရၢဖိအလီၤဆီ, ပတမ့ၢ်ပဝဲကိးနီၢ်ဂၤဒဲး ပတမ့ၢ် KNU ကရၢဖိဘၣ်ဒီး ပတမ့ၢ် KNU ဘၣ်န့ၣ်, အဝဲ ကွၢ်က့ၤလၢ constitution လၢ KNU တၢ်သိၣ်တၢ်သီမိၢ်ပှၢ်ပူၤ အဆၢဒိၣ် 12 အဆၢဖိ 1 2 3 4 5 နကသ့ၣ်ညါဝဲန့ၣ်လီၤ. ဒီးကဘၣ်ဟံးဃာ်ပၢၤဃာ်ဝဲဒၣ် တၢ်ကျဲဘျုးကဲဖှိၣ်လၢ KNU အဂီၢ်, ဒီးကဘၣ်စူးကါမၤဒ် KNU ကျဲသနူဒီး တၢ်စံၣ်ညီၣ်တဲာ်တဖၣ်အတၢ်မၤနီၣ်န့ၣ်လီၤ. တၢ်လၢ KNU ပာ်လီၤဝဲမၤနီၣ်မၤဃါဝဲသ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ်, ပှၤလၢကဲထီၣ်ကရၢဖိသ့ၣ်တဖၣ်န့ၣ်ဒီး ကဘၣ်ဒိကနၣ်လူၤထွဲမၤထွဲဝဲဒၣ်န့ၣ်လီၤ. အဃိန့ၣ်န့ၣ် အဝဲမ့ၢ်ဒၣ်ပှၤကညီဖိကိးနီၢ်ဂၤဒဲး, ဒီးပမ့ၢ်ကွၢ်လၢတၢ်ကထံၣ်ထံၣ်န့ၣ်ဒီး အဝဲခီဖျိလၢ ကရၢဖိတဖၣ်မူအဒါအဃိန့ၣ်န့ၣ်, ပကွၢ်လၢ KNU အတၢ်ဖံးတၢ်မၤန့ၣ်န့ၣ် အဝဲလဲၤထီဒါဝဲဒၣ်ကမျၢၢ်ဒ်လဲၣ်န့ၣ်ဒီး, ပတထံၣ်ဘၣ်လၢ ကမျၢၢ်ကီၢ်သူလ့ၤထံဖိကီၢ်ဖိန့ၣ် အတၢ်ခွဲးတၢ်ယာ်တအိၣ်နီတထံၣ်ဘၣ်ဖဲဖဲန့ၣ်, ကီၢ်သူလ့ၤထံဖိကီၢ်ဖိတၢ်ခွဲးတၢ်ယာ်တအိၣ်နီတထံၣ်ဘၣ်, တဖျါနီတထံၣ်ဘၣ်. အလဲၤထၢတၢ်ခိတၢ်သွဲ အလဲၤထၢသုးမုၢ်သံၣ်ဘိ, နကီၢ်န့ၣ် အကဘၣ်ထၢဝဲဒၣ်, အကဘၣ်ထၢဝဲဒၣ်သုးမုၢ်သံၣ်ဘိလၢကရၢဖိအကျါလီၤ နကီၢ်န့ၣ်န့ၣ်, ပှၤလၢအအိၣ်ဒီး KNU အခးသ့ၣ်တဖၣ်န့ၣ်မးန့ၣ် KNU လဲၤထၢဝဲသုးသ့, ပှၤလၢအအိၣ်ဝဲဒၣ်ဒီး ခီဖျိဟ့ၣ်လီၤဒၣ်တလါ ယဲၢ် အဝဲဒၣ် တနံၣ်ယဲၢ်ပီၢ် တနံၣ်ယဲၢ်ပီၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤ ဝဲဒၣ်ခီဖျိလၢအဲၣ်ဒိး လူၤထွဲမၤထွဲဒ် KNU တၢ်သိၣ်တၢ်သီအဃိန့ၣ်ဒီး ပှၤသ့ၣ်တဖၣ်န့ၣ် လဲၤထၢဝဲဒၣ်သုးသ့န့ၣ်လီၤ. ကဲဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပကလဲၤဆူကရၢဖိသ့ၣ်တဖၣ်အတၢ်ခွဲးတၢ်ယာ်, ကရၢဖိလီၤထံကီၢ် ကီၢ်သူလ့ၤကမျၢၢ်ဒ်အတၢ်ခွဲးတၢ်ယာ်တအိၣ်နီတထံၣ်ဘၣ်လၢ ကီၢ်သူလ့ၤ လၢ KNU တၢ်ပၢတၢ်ပြးအပူၤန့ၣ်န့ၣ် ပကဆဲးကဒီးဆူညါတထံၣ်န့ၣ်တဲဒၣ် အဆၢဒိၣ် 13, ပကလဲၤဆူ 13 ကရၢဖိဒီးအတၢ်ခွဲးတၢ်ယာ်, အဆၢဒိၣ် 13 အဆၢဖိ 1 န့ၣ် တဲဒၣ် အိၣ်ဒီးခွဲးယာ်လၢကနုာ်လီၤစံးကတိၤတၢ်လၢတၢ်သဘျ့အပူၤဖဲ KNU တၢ်အိၣ်ဖှိၣ် အဘၣ်ထွဲဒီးအီၤန့ၣ်လီၤ. ခံ, အိၣ်ဒီးအခွဲးယာ်လၢကဃုထၢတၢ်သ့, ဒိးဃုထၢအသးသ့ ဖဲ KNU အိၣ်ဒီးတၢ်အိၣ်ဖှိၣ်လၢအဘၣ်ထွဲဒီးအီၤန့ၣ်လီၤ. သၢ, အိၣ်ဒီးတၢ်ခွဲးတၢ်ယာ်လၢဆှၢနုာ်တၢ်သ့ဒီးဟ့ၣ်တၢ်ဖးသ့ ဖဲ KNU တၢ်အိၣ်ဖှိၣ်လၢအဘၣ်ထွဲဒီးအီၤန့ၣ်လီၤ. လွံၢ်, အိၣ်ဒီးတၢ်ခွဲးတၢ်ယာ်လၢကစံးကတိၤပဲာ်ထံနီၤဖး KNU အတၢ်ဂံၢ်စၢ်ဘါစၢ်တဖၣ် ဖဲတၢ်အိၣ်ဖှိၣ်လၢအဘၣ်ထွဲဒီးအီၤအပူၤန့ၣ်လီၤ. ယဲၢ်, အိၣ်ဒီးတၢ်ခွဲးတၢ်ယာ်လၢမ့ၢ်ဒုးနဲၣ်ဖျါထီၣ် တၢ်ဂ့ၢ်တၢ်ကျိၤဘၣ်ဘျီးဘၣ်ဒါန့ၣ် ထုးထီၣ်ကွံာ်အသးလၢ KNU အပူၤသ့ဝဲဒၣ်န့ၣ်လီၤ. အခီပညီန့ၣ် ဖဲဖဲအံၤန့ၣ်န့ၣ် နမ့ၢ်ကဲဒၣ်ကရၢဖိတဂၤ, အဃိန့ၣ် ဒ်သိးဝဲပှၤန့ၣ် ပတကဲကရၢဖိဘၣ်, ပှၤလၢပတဲဒီး KNU ပ့ၤ နတဲဒ်သိးနတဲသ့ၣ်ခိၣ်ဆၢၣ်လီၤ. ဘၣ်မနုၤပတမ့ၢ်ကရၢဖိဘၣ်, ပှၤလၢအမ့ၢ်တကဲကရၢဖိန့ၣ် အလ့ၤတက့ၤ KNU မ့ၢ်အဲၣ်ဒိးဒိကနၣ်သ့ မ့ၢ်တဒိကနၣ်ဘၣ်သ့, တၢ်ကတိၤနမ့ၢ်ကွၢ်လၢကရၢဖိဒီးတၢ်ခွဲးတၢ်ယာ်ဖဲန့ၣ်န့ၣ်, နာ်က့ဒီးပှၤလၢအကဲကရၢဖိသ့ၣ်တဖၣ်န့ၣ် KNU ကဒိ မ့ၢ်ဒိကနၣ်တၢ်ဒီးသ့, မ့ၢ်တဒိကနၣ်ဘၣ်ဒီး နမၤတဘၣ်ဘၣ်. နာ်က့ဒီး KNU ဒီးတၢ်ခွဲးတၢ်ယာ်လၢကဘၣ်ဒိကနၣ်, နာ်က့တၢ်သိၣ်တၢ်ဖဲအံၤဟီဒီးအဆၢဒိၣ်တထံၣ်လၢ KNU ကဘၣ်ဒိကနၣ်ကရၢဖိကိးနီၢ်ဂၤဒဲး အတၢ်ကတိၤလီၤန့ၣ်န့ၣ် အတအိၣ်ဘၣ်. ခီဖျိန့ၣ်ဒီး အိၣ်ဒၣ်လၢ KNU ဝဲဟ့ၣ်လီၤတၢ်ခွဲးတၢ်ယာ်လၢကရၢဖိသ့ၣ်တဖၣ်, မ့ၢ်နဃုထၢတၢ်သ့, နနုာ်လီၤသ့, နပာ်ဖျါတၢ်သ့, နဆှၢနုာ်တၢ်သ့, နမ့ၢ်အိၣ်ဒီးတၢ်ဂ့ၢ်ကီတမံၤမံၤန့ၣ်န့ၣ် အဆၢဒိၣ် 5 န့ၣ် နမ့ၢ်အိၣ်ဒီးတၢ်ဂ့ၢ်ကီတမံၤမံၤန့ၣ်န့ၣ် နပာ်ဖျါထီၣ်ဘၣ်ဘျီးဘၣ်ဒါဒီး တၢ်ထုးထီၣ်ကွံာ်နၤလၢ KNU ပူၤသ့ဝဲဒၣ်န့ၣ်လီၤ. ဒီပုၢ်ဝဲၢ်, နမ့ၢ်တနၢ်ပၢၢ်ဒၣ်ကီၢ်သူလ့ၤထံသဘျ့ကီၢ်သဘျ့ဘၣ်န့ၣ်, နမ့ၢ်ပဲ နမ့ၢ်တဲလၢ ပှၤကညီကိးနီၢ်ဂၤဒဲးမ့ၢ် KNU န့ၣ်န့ၣ်, မုၢ်တနံၤလၢ KNU ထုးထီၣ်ကွံာ်နၤန့ၣ်န့ၣ်, အဝဲန့ၣ်တမ့ၢ်လၢပှၤကီၢ်သူလ့ၤဖိလၢၤဘၣ်. နမ့ၢ်ဆိကမိၣ်သးလၢပှၤကီၢ်သူလ့ၤကိးနီၢ်ဂၤဒဲးကဲဝဲဒၣ် KNU န့ၣ်ဒီး, ပှၤတဂၤလၢအလဲၤပာ်ဖျါထီၣ်သးလၢ KNU ထုးထီၣ်ကွံာ်န့ၣ် ခီဖျိနတကဲဒီး ပှၤကညီလၢၤဘၣ်, နတကဲကီၢ်သူလ့ၤလၢၤဘၣ်, နကဲဆၣ်ဖိကီၢ်ဖိ နကဲပယီၤတဂၤဂၤလံ. အဃိဒီးပဘၣ်နၢ်ပၢၢ်ဝဲဒၣ်လၢ KNU န့ၣ် အတမ့ၢ်ပှၤကညီဒီတကလုာ် ကီၢ်သူလ့ၤဒီထံဒီကီၢ် အ represent အပဒိၣ်ပပှၢ်ဘၣ်. အမ့ၢ်ဒၣ်တၢ်ကရၢကရိတခါလၢဟဲနုာ်လီၤဖဲန့ၣ်, ဒီးဆီလီၤဝဲဒၣ်အတၢ်ပၢတၢ်ပြးဒီး ဟံးန့ၢ်ဝဲဒၣ်ဘၣ်အူကၠံအတၢ်ပၢတၢ်ပြးခဲလၢာ်ခဲဆ့ဒီး ကျၢၢ်တံၢ်ဝဲဒၣ်ပှၤကညီလၢအိၣ်လၢကစၢၢ်ခံကလိအကျါ ကုၢ်လၢ်ပှၢ်လၢ်ကျါလၢခူဝ့ၢ်ပူၤ, ဒီးဝဲဒၣ်ဒိဒီးတၢ်ကရၢကရိဝဲအံၤဒီး သူအီၤဝဲဒၣ်ပပှၤကညီ လၢသုးမုၢ်သံၣ်ဘိလၢတၢ်ဒုးတၢ်ယၤ, လၢတၢ်ဒုးတၢ်ယၤအဃိဒီး KNU ကဲဒိၣ်ကဲပှၢ်ဘၣ်, လၢတၢ်ဒုးတၢ်ယၤအဃိန့ၣ်ဒီး KNU လဲၤဘၣ်က့ၤဘၣ် free, ဘၣ်မနုၤလဲၣ်, လၢတၢ်ဒုးတၢ်ယၤအဃိဒီး KNU န့ၣ်ဒီး အဝဲမၤတၢ်သ့ဒီဒူၣ်လီၤ. ဘၣ်မနုၤလဲၣ် ပှၤသူအီၤဒီးပပှၤကညီဖိသး ဖဲနဘၣ်ကီဘၣ်ခဲအခါ ပှၤသ့ၣ်တဖၣ်န့ၣ် န့ၢ်ကြီဟံၣ်တဖျၢၣ်သ့, ဖဲလၢနဘၣ်ဒုးဘၣ်ယၤ နသံနပှၢ်တၢ်သံတၢ်ပှၢ်ဆၢကတီၢ် ပှၤသ့ၣ်တဖၣ်န့ၣ် န့ၢ်ဘၣ်ဟံၣ်တဖျၢၣ်ကါတခိၣ်သ့. သုကဘၣ်သ့ၣ်ညါတၢ်ဂ့ၢ်ဝဲန့ၣ်နီၤ. အဃိဒီးမ့ၢ်ဒၣ်ပဟဲဒီးပာ်ဖျါထီၣ်ဒံးသု တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, အဃိန့ၣ်ဒီးပတထံၣ်ဘၣ်လၢ ကီၢ်သူလ့ၤဖိ ကမျၢၢ်တၢ်ခွဲးတၢ်ယာ်အိၣ်မ့ၢ်ဂ့ၤ တအိၣ်နီတထံၣ်ဘၣ်. အဃိန့ၣ်ဒီးပှၤကိးနီၢ်ဂၤဒဲး အလဲၤဃုထၢတၢ် KNU တသ့ဘၣ်. ဒီးဘၣ်ဃးလၢတၢ်ဃုထၢတခါအံၤန့ၣ်န့ၣ် ဝံသးစူၤ, ဘၣ်ဃးတၢ်ဃုထၢတခါအံၤန့ၣ်န့ၣ် ပမ့ၢ်ဘၣ်ကွၢ်န့ၣ် အမၤဝဲန့ၣ်ဒီးတၢ်လဲၤဝဲဒၣ်ဒ်သိး အဘၣ်စ့ၢ်ကီးလီၤ. ဘၣ်မနုၤလဲၣ် ပမ့ၢ်ကွၢ်လၢကီၢ်ရ့ၣ်နွံဘ့ၣ်ကီၢ်ဆၣ်နွံဘ့ၣ်လၢအပၢဃာ်ဝဲန့ၣ်ဒီး အဝဲဒၣ်ပှၤတဂၤန့ၣ်ဒီး ပှၤဃုထၢလၢကရူၢ်, ကရူၢ်ဆှၢထီၣ်ဝဲဒၣ်ဆူကီၢ်ရ့ၣ်ကီၢ်ဆၣ် တဆီတဆီတုၤလီၤလၢသုးက့ သုးက့လီၤန့ၣ် အဝဲလီၤနုာ်လီၤသုးလီၢ်ခၢၣ်သး အဃ့ထီၣ် ဒီး အလဲၤဝဲဒၣ်ဒ်န့ၣ် အနီၢ်ကီၢ်န့ၣ် အဖျါဒ်သိးပှၤခၢၣ်စး, အနီၢ်ကီၢ်န့ၣ် အတမ့ၢ်ခၢၣ်စးဘၣ်. အတမ့ၢ်ခၢၣ်စးဘၣ်, ဒီး အဒိန့ၣ်ဒီးလၢ ကီၢ်ကရူၢ်အပူၤဒီး ပှၤကဃုထၢအသးလွံၢ်ဂၤယဲၢ်ဂၤတအိၣ်ယံၤဘၣ်. ပှၤသးပှၢ်မ့ၢ်မၤတၢ်တဂၤန့ၣ်ဒီး ပှၤဆှၢထီၣ်တၢ်တဂၤန့ၣ် လဲၤတဆီတဆီ, တၢ်ဂ့ၢ်ကီတအိၣ်ဘၣ်တဂၤန့ၣ်ဒီး ပတဲဒီးအမၤဝဲန့ၣ်ဒီး အတအၢထဲန့ၣ်ညါဘၣ်. ပမ့ၢ်တဲလၢတၢ်ဃုထၢန့ၣ် နာ်က့ဒီးတမ့ၢ်လၢကမျၢၢ်တၢ်ဃုထၢလၢ ယကဃုထၢဒၣ်ပှၤတဂၤန့ၣ် direct နီၤ အတန့ၢ်ဘၣ်ဝဲဘၣ်. အဝဲမၤဝဲဒၣ် indirect နီၤ အလဲၤဝဲဒၣ်တဆီတဆီတဆီ တုၤလၢအဘူးလၢအကတၢၢ်လီၤန့ၣ် အဝဲ control ဃာ်ပဲလီၤ မတၤဟဲထီၣ်တဂၤလဲၣ်. အဒိအဟဲထီၣ်လၢသုးက့ယဲၢ်ခၢၣ်စးနီၤ ပှၤတဂၤန့ၣ်ဒ်အံၤလီၤဒီး ပဘၣ်ကျၢၤတံၢ်အီၤဒ်လဲၣ် ဒ်သိးကန့ၢ်ဘၣ် အကဆူမဲလၢပှၤအဂီၢ်ဒ်လဲၣ်န့ၣ်နီၤ အမၤဂ့ၤဝဲဘၣ်န့ၣ်လီၤ. အဃိန့ၣ်ဒီး အဒိန့ၣ်ဒီး ကဟဲထီၣ်ပှၤပှဲၤဂၤလဲၣ် သုးက့တဘ့ၣ်မ့ၢ် အကဃုထၢပှၤပှဲၤဂၤလဲၣ် ယတသ့ၣ်ညါဘၣ်. တၢ်တခါန့ၣ်ဒီး ပဘၣ်ဆဲးကွၢ်ဒံးဆူညါဒံး, ပကဆဲးလဲၤဒီးဆူညါ 13 ဒီးဝံၤလံ. ဘၣ်သးထံၣ်လၢကီၢ်သူလ့ၤကမျၢၢ်တၢ်ခွဲးတၢ်ယာ်န့ၣ် ကဲဖျါဆံးယံာ်လံ ပကဆဲးလဲၤဒီးဆူညါန့ၣ်လီၤ. ဒီးအဝဲဒၣ် အဆၢဒိၣ် 14, KNU ကညီဒီကလုာ်စၢဖှိၣ်ကရၢဂ့ၢ်ဝီအက့ၢ်အဂီၤဒီး ယခီၣ်ထံးခီၣ်တဃာ်အကျဲသနူတဖၣ်, အဆၢဒိၣ် 14 န့ၣ် KNU ကညီဒီကလုာ်စၢဖှိၣ်ကရၢ ကရၢရိဖှိၣ်ဝ့ၢ်ဝီ အက့ၢ်အဂီၤဒီး ခီၣ်တဃာ်အကျဲသနူတဖၣ်, KNU ကညီဒီကလုာ်စၢဖှိၣ်ကရၢဂ့ၢ်ဝီအက့ၢ်အဂီၤန့ၣ် အိၣ်သူၣ်လီၤအသးလၢ democracy လီၢ်ခၢၣ်သး တၢ်ဖီၣ်ပျံၤသနူအဖီခိၣ်န့ၣ်လီၤ. ခီၣ်တဃာ်အကျဲသနူတဖၣ်အံၤ မ့ၢ်ဒ်လာ်အသိးန့ၣ်လီၤ. အဝဲန့ၣ်န့ၣ် အဟဲဒၣ်လီၢ်ခၢၣ်သး, တၢ်လၢတၢ်တခါလၢအမ့ၢ်ဟဲဒၣ်လၢလီၢ်ခၢၣ်သးလီၤန့ၣ်ဒီး အနီၢ်ကီၢ်န့ၣ် တဲလၢ democracy တသ့ဘၣ်. တၢ်ကတိၤလၢပမ့ၢ်တဲ democracy န့ၣ်ဒီး အနီၢ်ကီၢ်န့ၣ်ဝဲ အတဟဲလၢလီၢ်ခၢၣ်သးဘၣ်. အဟဲထီၣ်ဝဲဒၣ်လၢဒူသဝီတဆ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 ီ ဒီးပှၤလီၢ်ခၢၣ်သးန့ၣ် ကဘၣ်ဟံးန့ၢ်ဝဲ. တၢ်တခါန့ၣ် အဝဲဒၣ်တၢ်ဖီၣ်ပျံၤတၢ်လၢလီၢ်ခၢၣ်သး, လီၢ်ခၢၣ်သးမ့ၢ်ဟဲလီၤမး တဆီတဆီန့ၣ် အဝဲန့ၣ်ပှၤတကိးလၢ democracy ဘၣ်. ပှၤတကိးလၢ democracy ဘၣ်. အဃိန့ၣ်ဒီးတၢ်ဝဲန့ၣ်ဒီး ယဆိကမိၣ်သး ခဲလၢာ်က့ အတနၢ်ပၢၢ်ဘၣ်ဃး democracy တၢ်ဖံးတၢ်မၤလီၤတံၢ်လီၤဆဲးဘၣ်. အဃိဒီးအဝဲသ့ၣ်တၢ်ကးတက့ၢ် တၢ်ဂ့ၢ်တၢ်ကျိၤမ့ၢ်ဟဲလီၤလၢ အဝဲဒၣ် ကီၢ်ရ့ၣ်ကီၢ်ဆၣ်န့ၣ် ကဘၣ်လူၤထွဲက့ၤဝဲ, တၢ်လၢမ့ၢ်ဟဲထီၣ်တၢ်ဖီလာ်ဒီးခိၣ်နၢ်သ့ၣ်ကဘၣ်မၤထွဲန့ၣ် တအိၣ်ကြီဘၣ်. လီၢ်ခၢၣ်သးကဘၣ်မၤထွဲန့ၣ် တအိၣ်ကြီဘၣ်. ပမ့ၢ်တဲန့ၣ် ဒ်လဲၣ်ဒ်လဲၣ်ဂ့ၤနီၤ ပကလဲၤဖးဝဲဒၣ်ဆၢဒိၣ် 14 အဆၢဖိ 1 န့ၣ်ဒီး KNU ကညီဒီကလုာ်စၢဖှိၣ်ကရၢ အတၢ်ကရၢကရိန့ၣ် ဘၣ်တၢ်သူၣ်ထီၣ်ဆီလီၤ လၢလီၢ်ခၢၣ်သးကီၢ်ရ့ၣ်ကီၢ်ဆၣ်ဒူသဝီ မ့တမ့ၢ်ဒူသဝီကရူၢ်ပတီၢ်တဖၣ်န့ၣ်လီၤ. မၤလဲၤထီၣ်တၢ်ကရၢကရိဟီၣ်ကဝီၤဆူဟီၣ်ကဝီၤအဂၤသ့ဝဲဒၣ်န့ၣ်လီၤ. ခံ, တၢ်ကရၢကရိ တၢ်ကရၢကရိတဆီဘၣ်တဆီန့ၣ် ဘၣ်တၢ်ကရၢကရိထီၣ်ခီဖျိတၢ်ဃုထၢထီၣ်လၢ Congress တၢ်အိၣ်ဖှိၣ်အဆၢကတီၢ်န့ၣ်လီၤ. သၢ, တၢ်ကရၢကရိတဆီဘၣ်တဆီ ကဘၣ်ဆှၢထီၣ်တၢ်ပာ်ဖျါအတၢ်ဖံးတၢ်မၤတဖၣ်ဆူတၢ်အိၣ်ဖှိၣ် Congress လၢအဘၣ်ထွဲဒီးအီၤန့ၣ်လီၤ. လွံၢ်, KNU ကရၢဖိကိးဂၤဒဲး လၢအကရၢကရိအပတီၢ်ဒၣ်ဝဲ ကဘၣ်ဒိကနၣ်လူၤပိာ်ထွဲ KNU ကရၢ တၢ်ဘျၢသဲစးဒီးတၢ်စံၣ်ညီၣ်တဲာ်တဖၣ်န့ၣ်လီၤ. ဒီးတၢ်စံၣ်ညီၣ်တဲာ်တၢ်မၤအပူၤ ပှၤစှၤဂၤန့ၣ် ကဘၣ်ဒိကနၣ်ပှၤအါဂၤတၢ်စံၣ်ညီၣ်တဲာ်န့ၣ်လီၤ. ယဲၢ်, KNU ကရၢလၢလာ်တဖၣ် ကဘၣ်ဒိကနၣ် KNU ကရၢလၢထးတဖၣ်န့ၣ်လီၤ. KNU ကရၢကရိခဲလၢာ် ကဘၣ်ဒိကနၣ်လီၢ်ခၢၣ်သး KNU တၢ်ကရၢကရိတီခိၣ်ရိၣ်မဲန့ၣ်လီၤ. နွံ, KNU ကရၢကရိလၢထးန့ၣ် ကဘၣ်ပာ်ကဲတၢ်ကရၢကရိလၢလာ်ဒီး ကရၢဖိတဖၣ်အတၢ်ပာ်ဖျါန့ၣ်လီၤ. ဃိး, KNU ကရၢကရိတၢ်တီခိၣ်ရိၣ်မဲ ကိးပတီၢ်ဒီးကိးသနၢၣ်ဒဲး ပိာ်မုၣ်တၢ်ပာ်ဃုာ်ကအါထီၣ်အဂီၢ် တၢ်ကမၤဝဲဒၣ်န့ၣ်လီၤ. အဝဲန့ၣ်န့ၣ် ပကတဲဝဲဒၣ် 14 န့ၣ်လီၤ. အဝဲဘၣ်ဃးတၢ်ကရၢကရိ ပတဲတ့ၢ်လံ, ပတထံၣ်ဘၣ်လၢထံဖိကီၢ်ဖိကမျၢၢ် ကီၢ်သူလ့ၤထံဖိကီၢ်ဖိတအိၣ်ဒီး ကရၢကရိပှၤလၢအအိၣ်ဒီးမုၢ်ကၢၢ်ခးသ့ၣ်တဖၣ်န့ၣ် နီၢ်ကီၢ်န့ၣ်မ့ၢ်တအိၣ်ဒီးခးန့ၣ် လ့ၤတက့ၢ် KNU န့ၣ် အလဲၤထၢတၢ်ခိတၢ်သွဲတသ့ဘၣ် တဲထီၣ်တဘျီဒီး အလဲၤထၢနၤသုးတသ့ဘၣ်, အတဘၣ်ဃးဒီးနၤဘၣ်, နတဘၣ်ဃးဒီးအီၤဘၣ်. နီၢ်ကီၢ်န့ၣ် သုကဘၣ်သ့ၣ်ညါ, ကမျၢၢ် ယဆိကမိၣ်သး ပမ့ၢ်တသ့ၣ်ညါတၢ်တခါအံၤဒီး အဝဲဒၣ် KNU မၤပျံၤမၤဖုးဝဲဒီး ပဆိကမိၣ်လၢအမ့ၢ်တၢ်ခဲလၢာ်ခဲဆ့န့ၣ်လီၤ. အဃိဒီး KNU န့ၣ်ဒီး ပတဲတ့ၢ်လံ, အဝဲတဲတၢ်ဖဲခဲလၢာ်ခဲဆ့ဒီး ကတိၤတၢ်ဘၣ်ဃးဒီးအကရၢဖိသ့ၣ်တဖၣ်, ဒ်သိးလၢအက control တၢ်ပပှၤကညီ, အက control တၢ်ကမျၢၢ်လၢကီၢ်သူလ့ၤသ့ၣ်တဖၣ်န့ၣ် ဒ်လဲၣ်ဂီၤန့ၣ်ဒီး အဝဲသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ် ဒီးတၢ်ဖံးတၢ်မၤတကွီၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ဖဲဒၣ်တၢ်ကရၢကရိလၢထးလၢလာ်မ့ၢ်ဂ့ၤဒီး ခဲလၢာ်ခဲဆ့န့ၣ်ဒီး အကဘၣ်ဒိကနၣ်တၢ်ကလုၢ်လီၢ်ခၢၣ်သးန့ၣ်လီၤ. တၢ်ကရၢကရိန့ၣ်အိၣ်ဒီးအဒိၣ်ဒီးအဆံး, တၢ်ကရၢလၢအဒိၣ်န့ၣ် ကဘၣ်ဒိကနၣ်အဆံး, အဆံးန့ၣ်ကဘၣ်ဒိကနၣ်အဒိၣ်, အခဲလၢာ်ခဲဆ့န့ၣ် ကဘၣ်ဒိကနၣ်အမိၢ်ပှၢ်လီၢ်ခၢၣ်သးလၢအမ့ၢ်ဒၣ် KNU န့ၣ် အဒိဒီး KNU ဖီလာ်အိၣ်ဒီး DK မၤဝဲဒၣ် KNLA KNDO ပိာ်မုၣ်ကရၢ ပိာ်ခွါကရၢ အိၣ်အဒီဒူၣ်, တၢ်ကရၢကရိသ့ၣ်တဖၣ်ကဘၣ်ဒိကနၣ်လိာ်သး နာ်က့ခဲလၢာ်ခဲဆ့န့ၣ် အလဲၤပတာ် KNU အတၢ်သိၣ်တၢ်သီ အတၢ်ဘျၢခိၣ်သ့ၣ်တသ့နီတခါဘၣ်. KNU အခီဒီးပိာ်မုၣ်ကရၢမ့ၢ်လဲၤထံသဘျ့ကီၢ်သဘျ့န့ၣ်န့ၣ် ပိာ်မုၣ်ကရၢကဖျိလီၤတအိၣ်လၢၤဘၣ်. ပှၤတဂၤန့ၣ်ကဖျိ အဃိန့ၣ်ဒီး ပကွၢ်ကညီဖီန့ၣ်န့ၣ် အါလၢလၢလၢ နမ့ၢ်တဲဘါဒီး KNU ဆိသးဘါလီၤတၢ်ပိာ်မုၣ်တဂၤန့ၣ်န့ၣ် ပကွၢ်က့ၤန့ၣ်န့ၣ် အမၤတၢ်နာ်က့ဒီး ခီဖျိလၢအဝဲ နာ်က့ပပာ်ဒ့ၣ်ပာ်ကမၣ်တသ့ဘၣ် မနုၤလဲၣ် အဝဲဃုထၢဝဲဒၣ်ကမၤလၢတၢ်ကရၢကရိတၢ်မၤ တမ့ၢ်လၢမၤတၢ်လၢထံကီၢ်ဒီးပှၤကလုာ်တၢ်မၤဘၣ်အဃိန့ၣ်ဒီး အဃုထၢတၢ်ကရၢကရိတခါအံၤ အဃိန့ၣ်ဒီးမၤဝဲဒၣ်အဂ့ၤကတၢၢ်ဒီးလူၤပိာ်ထွဲမၤထွဲဝဲဒၣ်န့ၣ်လီၤ. ခီဒီးဒ်တၢ်ကရၢကရိပာ်လီၤဝဲအသိး ဒီးနမ့ၢ်တဒိကနၣ်တၢ်ကရၢကရိ တၢ်ကရၢကရိကထူကွံာ်နၤ ဒီးတၢ်ကရၢကရိကတၢၢ်ကွံာ်နၤ တၢ်ကရၢကရိမ့ၢ်တၢၢ်ကွံာ်နၤလီၤဒီး နမၤတသ့နီတမံၤ တၢ်နအဲၣ်ဒိးမၤတၢ်ကရၢကရိတၢ်မၤ မ့မ့ၢ်ဒ်သိးဝဲတၢ်ကရၢကရိမ့ၢ်တၢၢ်ကွံာ်ဘၣ်န့ၣ် ပမၤထံကီၢ်ဒီးပှၤကလုာ်တၢ်မၤသ့ဒံး အကဲသးကန့ၣ်မး ခီဖျိဒီး ပအိၣ်နာ်က့လၢပတအိၣ်တၢ်ကရၢကရိအပူၤနာ်က့ လၢကီၢ်သူလ့ၤထံကီၢ်ဒီး တၢ်သဘျ့ဒီးတၢ်ဂုၤထီၣ်ပသီလၢကျဲကပၤပၤပမၤသ့န့ၣ်လီၤ. မ့ၢ်လၢတၢ်ကရၢကရိအဂီၢ်တခါန့ၣ်ဒီး ပှၤသ့ၣ်တဖၣ်န့ၣ်ဒီး ခီမ့ၢ်ဒီး ပထံၣ်ဘၣ်လၢကျဲးစၢးဒီးပှၤကတၢၢ် ဒ်သိးတၢ်ကရၢကရိတဖု ကအိၣ်ဂၢၢ်အိၣ်ကျၢၤအဂီၢ် ဒီးကပၢဆူၣ်ပၢစိးပပှၤထံဖိကီၢ်ဖိကန့ၢ်ဒံးအဂီၢ်န့ၣ်ဒီး ပမ့ၢ်တဲဒ် ပမ့ၢ်တဲယၤဒ်လီၤဂာ်လၢပတဲခဲညဲၣ်ဒၣ် တဲဒၣ်နီၢ်ကီၢ်ဟီဒီး နမ့ၢ်ဃိထံယိာ်ယိာ် နမ့ၢ်ခူၣ်ယိာ်ယိာ် နမ့ၢ်ဆိကမိၣ်ယိာ်န့ၣ် အမ့ၢ်တၢ်ဒ်န့ၣ်လီၤ. ဘၣ်မနုၤလဲၣ် တၢ်နံၣ် 70 80 န့ၣ်ဒီး နသ့ၣ်ညါလီၤ. အဃိန့ၣ်ဒီးအဝဲမ့ၢ်ဝဲဒၣ် တၢ်တခါလၢ KNU အဟ့ၣ်လီၤဝဲဒၣ်တၢ်ကရၢကရိတဖုတဖု နမၤလဲၤထီၣ်သ့ နမၤအံၣ်ထီၣ်သ့ အဃိဒီး နမၤဒိၣ်ထီၣ်သ့ နာ်က့ခဲလၢာ်ခဲဆ့ ကဘၣ်ဟဲဝဲဒၣ်ဆူ လီၢ်ခၢၣ်သးပူၤ အဃိဒီးအဒိန့ၣ်ဒီး ပတဲဒိနကလဲၤထီၣ်ဒုးဝဲဒၣ် မတၤလဲၣ် နကလဲၤထီၣ်ဒုးဝဲဒၣ် ဝ့ၢ်တကူၣ်မီၤလၢမ့ၢ်ကဲဒီး KNU မ့ၢ်တ့ၢ်နၤတၢ်ခွဲးတၢ်ယာ် နလဲၤတသ့လ့ၤတက့ၢ်ဘၣ် အဒိန့ၣ်န့ၣ် အဝဲန့ၣ်ပကဘၣ်နၢ်ပၢၢ်လၢသုးတကပၤစ့ၢ်ကီး ကဲ ခဲဒ်ပလဲၤတဆီတဆီတဆီလီၤ ပကဲတုၤဝဲဒၣ်လၢလီၢ်ခၢၣ်သးတၢ်ကရၢကရိန့ၣ်လီၤ. ပတၢ်ကရၢကရိ KNU မ့ၢ်တၢ်ကရၢကရိနာ်က့ လၢတၢ်ကရၢကရိပာ်တပတီၢ်တပတီၢ်လၢဒူသဝီကီၢ်ရ့ၣ်ကီၢ်ဆၣ်သုးက့ ဝဲဒၣ်တပတီၢ်တပတီၢ် ဒီးခဲကဲဒီးပကဟဲဝဲဒၣ်ဆူ အဆၢဒိၣ် 15 လၢမ့ၢ်ဝဲဒၣ် KNU လီၢ်ခၢၣ်သးတၢ်ကရၢကရိန့ၣ်လီၤ. အဝဲအံၤအလီၢ်အိၣ်ဝဲဒၣ်လၢသပှၢ်ကတၢၢ်လၢပကဘၣ်မၤလိသကိးသပှၢ်ကတၢၢ်န့ၣ်လီၤ. အဆၢဒိၣ် 15 KNU လီၢ်ခၢၣ်သးတၢ်ကရၢကရိ KNU လီၢ်ခၢၣ်သးကရၢန့ၣ် ကဘၣ်တၢ်ကရၢကရိထီၣ်အီၤဒ်လာ်အသိးန့ၣ်လီၤ. KNU တၢ်ကရၢကရိန့ၣ်ဒီး နကဒုးအိၣ်ထီၣ်သ့ဒ်လဲၣ်န့ၣ် ပကလဲၤဒၣ်အဆၢဒိၣ် က က KNU Congress လၢကအပူၤန့ၣ်အိၣ်ဒၣ်ဒီး အဆၢဖိ 1 ဆၢဖိ 2 ဆၢဖိ 3 အဆၢဒိၣ် 15 က အဆၢဖိ 1 န့ၣ်န့ၣ် တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ Congress လၢအမ့ၢ် ခၢၣ်စးလၢကညီဒီကလုာ်အဂီၢ် လၢတၢ်ပၢၢ်ဆၢဟီၣ်ကဝီၤ ဃုာ်ဒီးဟီၣ်ကဝီၤအဂၤတဖၣ်အပူၤန့ၣ် KNU တၢ်တီခိၣ်ရိၣ်မဲ ကရၢလၢအထီကတၢၢ်န့ၣ်လီၤ. ကရၢလၢတၢ်ဖီလာ်တဆီဘၣ်တဆီ ခဲလၢာ်ကဘၣ်ဒိကနၣ်တၢ်တီခိၣ်ရိၣ်မဲန့ၣ်လီၤ. နထံၣ်ဧါ. အဃိန့ၣ်န့ၣ် နီၢ်ကီၢ်န့ၣ်ဒီး ပတကဲ KNU အ member ဘၣ်, ပတကဲ KNU အဃိဒီး အလီၢ်တအိၣ်ဝဲဒၣ်လၢပဘၣ်ဒိကနၣ် KNU ပမ့ၢ်တဲန့ၣ်န့ၣ်, ပ အဒိန့ၣ်ဒီး ပှၤယိၤကီၢ်တဂၤန့ၣ် အကဘၣ်ဟဲဒိကနၣ် အမဲရကၤတၢ်သိၣ်တၢ်သီန့ၣ် အတလိၣ်ဘၣ်, အတလိၣ်ဟဲဒိကနၣ်တၢ်သိၣ်တၢ်သီဘၣ်. တၢ်သိၣ်တၢ်သီကရၢတဖုလၢအမ့ၢ်တဘၣ်ဃးဒီးနၤန့ၣ်ဒီး ဟဲမၤတံာ်တာ်နၤတသ့ဘၣ်, ဒီးနတလိၣ်မၤဃုာ်နသးဒီး တလိၣ်မၤတံာ်တာ်နသးဒီးအီၤဘၣ်, မၤလၢာ်နတၢ်ဆၢကတီၢ်ဒီးအီၤဘၣ်. အဝဲန့ၣ်ဒ်န့ၣ် အဃိန့ၣ်ဒီး ဖဲအံၤန့ၣ်တဲဝဲဒၣ် ကညီတၢ်ကရၢကရိနီၤ Congress လၢအမ့ၢ်ဒၣ် ပှၤကညီဒီတကလုာ်ညါအဂီၢ်, ကညီဒီတကလုာ်ညါခါန့ၣ် ပှၤလၢအအိၣ်ဒီး ID န့ၣ်လီၤ. နမ့ၢ်တအိၣ်ဒီး ID ဒ်သိး DKB, PC, K မတၤမတၤန့ၣ်ဒီး အဝဲသ့ၣ် အတပာ်ဝဲဒၣ်လၢအမ့ၢ် KNU ဒီကလုာ် ကညီဒီကလုာ်ကရၢဘၣ် ပှၤတဖုန့ၣ် အပာ်ဝဲတၢ်ချၢဃံလီၤ. နာ်က့ကိးလၢကညီဒီကလုာ်ကရၢ PC ဒၣ်န့ၣ် မ့ၢ်ပှၤလၢအအိၣ်ဒီး KNU အ member card, တမ့ၢ်လၢအထံဖိကီၢ်ဖိ ID တအိၣ်ဘၣ်, ကဲဒၣ် member ခါ, ဒီးပှၤလၢအကဲဝဲဒၣ် KNU ခါသ့ၣ်တဖၣ် ဒ်သိးဒီးအဃုထၢဝဲကွၢ်ဝဲပှၤကညီလၢဖျဲးလီၤက့ၤ, ပှၤကညီလၢဟးအီၤက့ၤသ့က့ၤ ဒီးပှၤသ့ၣ်တဖၣ်န့ၣ်ဒီး လဲၤဖျိက့ၤဖျိ မၢအီၣ်ဝဲသ့ သူၣ်အီၣ်ဝဲသ့ ဒီးအနၢ်လိၤ ပှၤကညီန့ၣ်ဒီး နမ့ၢ်နၢ်လိၤခါန့ၣ်ဒီး အမၢအီၣ်နၤမုာ်လီၤ. မ့မ့ၢ်လၢနမၤတၢ်သ့နမၤတဘၣ်န့ၣ်က့ နမ့ၢ်တနၢ်လိၤခါန့ၣ်ဒီး အမၢအီၣ်နၤတမုာ်ကဆိဘၣ်. အဃိန့ၣ်န့ၣ် ပထံၣ်ဘၣ်လၢ မ့ၢ်ဒၣ် KNU တၢ်ကရၢကရိလၢအထီကတၢၢ် KNU န့ၣ် အဲၣ်ဒိးတဲဒၣ်လၢ တၢ်ကရၢကရိခဲလၢာ်အကျါ ဒ်သိးဒ်အသုးဧါ သုးမုၢ်သံၣ်ဘိ KNLA KNDO ပိာ်မုၣ်ကရၢ ဒ်သိးယတဲမုၢ်ကလၢထါအသိးန့ၣ်လီၤ. တၢ်ကရၢကရိခဲလၢာ်ခဲဆ့န့ၣ် အကဘၣ်ဒိကနၣ် KNU ဒီး KNU မ့ၢ်တၢ်ကရၢကရိအဒိၣ်ကတၢၢ် လၢတၢ်ကရၢကရိခဲလၢာ်ကဘၣ်ဒိကနၣ်အီၤန့ၣ်လီၤ. ခံ တၢ်အိၣ်သးပတီၢ် မုၢ်မဆါ မုၢ်အဆၢကတီၢ် လီၢ်ခၢၣ်သးထီဘိကမံးတံာ်တဖၣ် ကဘၣ်ကိးဝဲ KNU ကညီဒီကလုာ်စၢဖှိၣ် Congress လွံၢ်နံၣ်တဘျီန့ၣ်လီၤ. လၢတၢ်အိၣ်သးလီၤဆီအဖီခိၣ် လီၢ်ခၢၣ်သးထီဘိကမံးတံာ်စံၣ်ညီၣ်တဲာ်ဝဲလၢ တၢ်ဆၢကတီၢ်လၢကကိးတၢ်အိၣ်ဖှိၣ်အဂီၢ်သ့ဝဲဒၣ်န့ၣ်လီၤ. သုးတၢ်ဆၢကတီၢ်သ့န့ၣ်လီၤ. ဘၣ်ဆၣ် တၢ်သုး Congress အဆၢကတီၢ်တဘၣ်အါန့ၢ်ဒံးခံနံၣ်ဘၣ်န့ၣ်လီၤ. အဒိန့ၣ်န့ၣ် တၢ်အိၣ်သးမ့ၢ်ကီမ့ၢ်ခဲ အဃိန့ၣ်ဒီးအဝဲ ခီဖျိဒီး Congress လၢ ပတဲလွံၢ်နံၣ်တဘျီ ပာ်လီၤလၢလွံၢ်နံၣ်တဘျီန့ၣ် တၢ်ကဘၣ်ဃုထၢခိၣ်နၢ် ဝဲဒၣ် ကမၤတၢ်ဃုထၢ တမၤလၢတတဲလၢတၢ်ဃုထၢ တဲလၢ Congress လီၤမး, တမ့ၢ်ဒၣ် election ဘၣ်, တၢ်လၢ Congress န့ၣ် အဝဲတမ့ၢ်ဝဲဒၣ် ပတတဲလၢတၢ်ဃုထၢဘၣ်, လွံၢ်နံၣ်တဘျီန့ၣ် ကဘၣ်အိၣ်ဒီးတၢ်အိၣ်ဖှိၣ်ဖးဒိၣ် ပမ့ၢ်တဲတ့ၢ်မး, ဒီးလွံၢ်နံၣ်တဘျီဝဲန့ၣ် ခီဖျိတၢ်အိၣ်သးပယီၤမ့ၢ်ထီၣ်ပံာ်ပူၤ တၢ်အိၣ်သးမ့ၢ်တဘံၣ်တဘၢဘၣ်န့ၣ်ဒီး သုးဝဲဒၣ်သ့န့ၣ်လီၤ. ခီဖျိပှၤလၢအသုးတၢ်သ့န့ၣ်မ့ၢ် KNU န့ၣ်လီၤ. ပှၤဂၤတသုးတသ့ဘၣ် ပမ့ၢ်တဲန့ၣ်န့ၣ် KNU မ့ၢ်သုးဝဲဒၣ်ဒီး ခီဖျိဒီးသုးဝဲသ့နာ်က့ တဘၣ်အါန့ၢ်ခံနံၣ်ဘၣ်. ခီဖျိအဒိဒီး 2026 န့ၣ်ဒီး ကဘၣ်တၢ်ဃုထၢ, ခီဖျိ 2026 တၢ်ဒုးတၢ်ယၤတၢ်ဘံၣ်တၢ်ဘၢတအိၣ်ဘၣ်အဃိန့ၣ် သုးဝဲဒၣ်တုၤ 2007 တုၤ 2008 2009 န့ၣ် သုးဝဲဒၣ်တသ့လၢၤဘၣ်. ခီဖျိတဘၣ်သုးဝဲအါန့ၢ်ဒံးခံနံၣ်ဘၣ်န့ၣ်လီၤ. အဆၢဖိ 3 န့ၣ်တဲဒၣ် KNU ဂံၢ်ခီၣ်ထံးကရၢတဖၣ် လၢအမ့ၢ်ခၢၣ်စးလၢ KNU ကရၢကရိ ဖိခဲလၢာ်အကျါ အနီၣ်ဂံၢ်တဝာ်ဘျဲၣ် မ့ၢ်ဃ့ထီၣ်ဝဲလၢတၢ်ကကိး KNU Congress န့ၣ် လီၢ်ခၢၣ်သးထီဘိကမံးတံာ်ကဘၣ်မၤဝဲဒၣ်န့ၣ်လီၤ. အဃိဒီးကရၢဖိ အကရၢဖိတအိၣ်ဆံးအါလဲၣ် ပတသ့ၣ်ညါဘၣ် KNU ကရၢဖိ အဃိဒီးပထံၣ်ဘၣ်လၢညါတၢ်ကရၢကရိဟးကွဲးထီၣ်လံာ်ဖုပှဲၤ 16 10 ပှၤကျါန့ၣ်တကဲဝဲဒၣ် KNU ကရၢဖိနီတဂၤအဃိဒီးကွဲးဒၣ်လံာ်ကွၢ်ကွဲးကဲ နကွဲးလီၤနတီဒီး ချံဒီဘ့ၣ်ဒီဘ့ၣ်နတီန့ၣ်က့ ကဘီယူၤ ပဂဲၤကဘီယူၤဒီတဲာ်ဒီတဲာ် မတၤတဂၤဘၣ်တကနၣ် နတကဲကရၢဖိဘၣ်န့ၣ်ဒီး တသ့ဘၣ်. နာ်က့ကရၢဖိလၢအအိၣ်ဒီး KNU ID ခါသ့ၣ်တဖၣ် ပှၤသ့ၣ်တဖၣ်န့ၣ်န့ၣ် ကမံးတံာ်တဖၣ်ခဲလၢာ်ခဲဆ့ဝဲန့ၣ်န့ၣ် မ့ၢ်ဃ့ထီၣ်တၢ်အါန့ၢ်ဒံးတဝာ် ပမ့ၢ်တဲန့ၣ် အနီၣ်ဂံၢ်တဝာ်အဘျဲၣ် ခီဖျိဒီးတဘၣ်မ့ၢ်တဝာ် မ့မ့ၢ်ယဲၢ် ပှၤမ့ၢ်အိၣ် 100 န့ၣ်န့ၣ် ကဘၣ်မ့ၢ်ပှၤဂၤ 60 မ့မ့ၢ် 91 ဂၤ 91 ဂၤန့ၣ်န့ၣ် မ့ၢ်ဃ့ထီၣ်ဝဲဒၣ်တၢ်ခွဲးတၢ်ယာ်န့ၣ်န့ၣ် Congress ပှၤဘၣ်မူဘၣ်ဒါ ကရူၢ်ခိၣ်ကရၢခိၣ် နဲၣ်ရွဲၣ်သ့ၣ်တဖၣ်န့ၣ် ကဘၣ်ကိးဝဲဒၣ်တၢ်အိၣ်ဖှိၣ်န့ၣ်လီၤ. ခီဖျိဒီးဂ့ၢ်လိာ်ဝဲဒၣ်တသ့ဘၣ်ဝဲန့ၣ်. လွံၢ်, ခၢၣ်စးလၢအလဲၤထီၣ် KNU ကညီဒီကလုာ်စၢဖှိၣ်ကရၢ Congress အနီၣ်ဂံၢ်နီၣ်ဒွး ဒီးတၢ်ဃုထၢထီၣ်ခၢၣ်စးတဖၣ်အဂီၢ် တၢ်ဘျၢတဖၣ်န့ၣ် လီၢ်ခၢၣ်သးထီဘိကမံးတံာ် ကဘၣ်စံၣ်ညီၣ်တဲာ်အီၤန့ၣ်လီၤ. အခီပညီန့ၣ်ဒီး နကလဲၤဃုထၢတၢ်ပှၤပှဲၤဂၤလၢမတၤသ့ၣ်တဖၣ်လဲၣ် နကဃုထၢကၠီသူကၠီဝါန့ၣ်ဒီး နဃုထၢဖဲနသးတသ့ဘၣ်. ပမ့ၢ်တဲန့ၣ် နကဆှၢ မ့ၢ်ဒ်ယကဆှၢထီၣ်ဝဲဒၣ် ပှၤတဂၤအိၣ်လၢပအိၣ်လၢကရူၢ်န့ၣ်န့ၣ် ပကဆှၢထီၣ်ပှၤတဂၤလၢလီၢ်ခၢၣ်သးန့ၣ်ဒီး လီၢ်ခၢၣ်သးကွၢ်မ့ၢ်တကဲဘၣ်န့ၣ်ဒီး အဝဲတတူၢ်လိာ် ပမ့ၢ်တဲန့ၣ်န့ၣ် တၢ်လၢနကဆှၢထီၣ်တဂၤန့ၣ် လီၢ်ခၢၣ်သးကကွၢ်ပှၤဝဲကြၢးဟဲအိၣ်ဧါ တဟဲအိၣ်ဧါ. အဃိဒီး အဝဲန့ၣ်မ့ၢ်ဝဲဒၣ် မီၤစိရိၤသနူ ပကွဲးဒၣ်လၢ dictatorship party, party တဖုလၢ အကျၢၢ်ဘၢဝဲဒၣ်ပပှၤကညီဒီတကလုာ်ညါဒီး အဝဲအဲၣ်ဒိးဟံးတၢ်စိတၢ်ကမီၤ အဝဲန့ၣ်န့ၣ် အဃိန့ၣ်ဒီး အဝဲအံၤမ့ၢ်ဝဲဒၣ် KNU ဒီးယဆၢ KNU ဒီး အမ့ၢ်ဆဲးမၤဒံးအဆူညါဒီး အကထံၣ်ဘၣ်အပၢ်, မ့ၢ်တထံၣ်ဘၣ်အပၢ်န့ၣ် အကထံၣ်ဘၣ်ဖိၣ်ဃဲ, တၢ်လၢဖိၣ်ဃဲဒီးအဝဲ နသ့ၣ်ညါလီၤ အမ့ၢ်ဟူထီၣ်န့ၣ် နတိာ်ဘၣ်လီၤ. ဖိၣ်ဃဲစီၤပၤန့ၣ် အဂ့ၢ်အိၣ်ဒၣ်တၢ်လီၤ. အဃိန့ၣ် တလိၣ်ပတဲအါဘၣ်. တၢ်မၤဒ်သ့ၣ်တဖၣ်န့ၣ် ပသ့ၣ်ညါ, ထံဖိကီၢ်ဖိတဖၣ် ကသ့ၣ်ညါထီၣ်ဝဲအဂီၢ်န့ၣ်ဒီး ဖိၣ်ဃဲကီၢ်ချၢဟံးတၢ်ဆၢကတီၢ် ဒီးတဲပျးဘၣ်ဃးလၢပှၤကနၢ်ပၢၢ်ဝဲဒၣ်န့ၣ်လီၤ. အဃိဒီးဒ်သိးပှၤအိၣ်လၢဒဲကဝီၤပူၤန့ၣ် လ့ၤတက့ၢ် ပှၤသ့ၣ်တဖၣ်အံၤ KNU န့ၣ် လဲၤမၤတံာ်တာ်တသ့နီတစဲးဘၣ်. တုၤဒၣ်လဲာ်လၢကီၢ်သူလ့ၤဒၣ်လဲၤမၤတံာ်တာ်တသ့လၢၤဘၣ်. တၢ်လၢပှၤအိၣ်လၢဒိၣ်ခါသ့ၣ်တဖၣ် အကဲကီၢ်သူလ့ၤန့ၣ် အကီၢ်သူလ့ၤခိၣ်ဂီၤတအိၣ်ဘၣ်. ဝံၤဒီးအမ့ၢ်ဒၣ် UN ပှၤလုၢ်အီၤန့ၣ်မ့ၢ် UN တမ့ၢ်ပှၤကညီအခိၣ်နၢ်လၢၤဘၣ်, တမ့ၢ် KNU အခိၣ်နၢ်, တမ့ၢ်တၢ်နီတဖုအခိၣ်နၢ်ဘၣ်. လုၢ်အီၤဘၣ် မ့ၢ်ဒၣ်ပှၤ UN အဃိဒီးပှၤသ့ၣ်တဖၣ်အံၤအိၣ်ဒီးတၢ်ဆၢတဲာ်လၢကဟဲဆူကီၢ်ချၢသ့, အကက့ၤဆူကီၢ်သူလ့ၤသ့, တၢ်ကီၢ်သူလ့ၤန့ၣ် တမ့ၢ်ဝဲဒၣ် KNU အတၢ်ဘၣ်, ပဘၣ်သ့ၣ်ညါအီၤဒ်န့ၣ်, KNU မ့ၢ်တၢ်ကရၢကရိတခါလၢ ဟဲအိၣ်လၢပှၤကီၢ်သူလ့ၤအပူၤ, ဟဲအိၣ်လၢပှၤထူလ့ၤဖိအပူၤ, ဒီးဟဲဟံးတၢ်စိတၢ်ကမီၤ, KNU မ့ၢ်တအိၣ်ဘၣ်န့ၣ် ပှၤတနီၤဆိကမိၣ်ဝဲလၢကီၢ်သူလ့ၤကလီၤမၢ် လၢညါဒီးပှၤသိၣ်လိပှၤန့ၣ် ပဆိကမိၣ်ညါမ့ၢ်ညါ, ဘၣ်ထုကဖၣ်ညါန့ၣ် ဒ်သိး KNU သုတလီၤမၢ်တဂ့ၤ, နကစၢ်ယွၤဧၢ ဒီးပတသ့ၣ်ညါတၢ်ဒီး အဖးနးညါ, ဒီးပဖးလံာ်ဖးလဲၢ်ဃီဒီး အတပိာ်မုၣ်လီၤယ့ၢ်ဘၣ်. အဃိန့ၣ်ဒီး ခိၣ်နၢ်တုၤမုၢ်မဆါတနံၤညါန့ၣ်လီၤ, KNU မ့ၢ်တအိၣ်ဘၣ်န့ၣ်ဒီး ကီၢ်သူလ့ၤလီၤမၢ်လီၤ. နီၢ်ကီၢ်န့ၣ် KNU န့ၣ်ဒီး အတဘၣ်ဃးဒီးကီၢ်သူလ့ၤနီတမံၤဘၣ်. KNU န့ၣ်ဒီး အအိၣ်လၢကီၢ်ပယီၤအိၣ်ဝဲတမုာ်လၢၤဘၣ်အဃိန့ၣ် ဟဲဆီလီၤသးလၢကီၢ်သူလ့ၤအပူၤဃီ. ပမ့ၢ်တဲန့ၣ်, မ့ၢ်တဲတၢ်ကတိၤလၢညါ ပှၤကးထီၣ်ခါကးထီၣ်လၢ government လၢ အဝဲဒၣ် လၢခူဝ့ၢ်ပူၤတပၤလီၤ. ပမ့ၢ်တဲန့ၣ်န့ၣ် အိၣ်တသ့အိၣ်တဘၣ် ဟဲထီၣ်လၢပှၤကညီ ဟဲထီၣ်က့ၤလၢပှၤကီၢ်သူလ့ၤဟီၣ်ကဝီၤပူၤ ပမ့ၢ်တဲန့ၣ်န့ၣ်, လၢကိးထီၣ်ပယီၤတဆီတဆီ, အိၣ်လၢညါ ထံတၢ်ဆွဲန့ၣ် ပှၤကညီလဲၤလဲၤ ပမ့ၢ်တဲဆါအံၤကဲမ့ၢ် ကိးလီၤန့ၢ်ပယီၤ ကိးလီၤပယီၤ ဟဲထီၣ်လၢကစၢၢ်ကျါလီၤအံၤ ဟဲထီၣ်ဒီးတၢ်ပၢတၢ်ပြး ကိးထီၣ်ပယီၤ, ကိးထီၣ်ဒီးလံာ်ဒီးလဲၢ် ပယီၤကျိာ်ပယီၤကျး, မ့ၢ်တဲဒီးပယီၤကျိာ်ပယီၤကျးန့ၣ် သူၣ်ကွံာ်ငဲၤနီၤတဘျီဃီလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် အဝဲမ့ၢ်ဝဲဒၣ် ပအဲၣ်ဒိးဖးဒီးတဲပၠးန့ၢ်ဝဲဒၣ် ကရၢဖိသ့ၣ်တဖၣ် ပဝဲပှၤကီၢ်သူလ့ၤဖိ လၢပမ့ၢ်တအိၣ်ဒီးကီၢ် KNU တၢ်ကရၢကရိအခါဘၣ်န့ၣ်န့ၣ် ပတဘၣ်သးဆံးတဂ့ၤ. ပမ့ၢ်ဒၣ်ပှၤကီၢ်သူလ့ၤဖိ ပဒိးန့ၢ်ဒံး KNU တၢ်ကရၢကရိ ပဘၣ်သ့ၣ်ညါလီၤပသး, ပကဲထံကစၢ်ကီၢ်ကစၢ် ပကဲအိၣ်လၢပကျါဒီး ပဟဲဆဲးကိးဆဲးမၢအသးဒီး ပဟဲမၤပျံၤမၤဖုးပှၤ, ပဟဲဃ့ပဖိပလံၤလၢကဘၣ်လဲၤသံလၢဝဲဒၣ်အဂီၢ် ဒီးပသူၣ်ပျံၤသးဖုး ပဆိကမိၣ်ဂ့ၤလၢအမ့ၢ်ကဲဃ့လီၤဘၣ်ဂ့ၤလီၤ. အဃိန့ၣ်ဒီး တၢ်မၤကဒၢပမဲာ်အနံၣ်တုၤလါတုၤလီၤခဲအံၤဒီး ဖိၣ်ဃဲကီၢ်ချၢ ဟံးထီၣ်ဝဲဒၣ် တၢ်အိၣ်သး ဒီးဖးပၠးန့ၢ်က့ၤသု တဲပၠးန့ၢ်က့ၤသု ဒ်သိးလၢ သုကကနၣ်လီၤတံၢ်လီၤဆဲးန့ၣ်လီၤ. ကဲ အဆၢဖိ 4 အဆၢဒိၣ် 15 အဆၢဒိၣ် 15 ကး အဆၢဖိ 4 န့ၣ်န့ၣ် တဲဒၣ် ခစးလၢအလဲၤထီၣ် ခစးလၢအလဲၤထီၣ် KNU ကနီၣ်တြီတကလုာ်စၢဖှိၣ်ကရၢ အခီကရၢအနီၣ်ဂံၢ်ဒီး အဝံၤလံမ့ၢ်ကွၢ်နီၤ အဝဲဒၣ် အဆၢဖိ 5 ဟီ ခစးလၢတၢ်ပာ်ပနီၣ်အီၤ ထီၣ်တၢ်အိၣ်ဖှိၣ်အနီၣ်ဂံၢ်မ့ၢ်အိၣ် 70 မျးကယၤန့ၣ် မၤခီကရၢသ့လီၤ. အဃိဒီးခၢၣ်စးသ့ၣ်တဖၣ် ခီဖျိခၢၣ်စးန့ၣ် ပှၤကပာ် ပှၤ 100 အခါတတဲလၢတဝာ်ကဘၣ်ဝဲဒၣ် 70% မ့ၢ်အိၣ် 70 မျးကယၤဘၣ်. ခီဖျိပှၤမ့ၢ်အိၣ် နမ့ၢ်အိၣ် 50 မျးကယၤန့ၣ် နမၤခီကရၢတသ့ဒံးဘၣ်. နမ့ၢ်အိၣ်ဝဲဒၣ် 60 န့ၣ် ခီကရၢတသ့ဒံးဘၣ်. တဘျီအခါလၢပှၤမၤတၢ်တၢ်အိၣ်ဖှိၣ်အပူၤကွံာ်တဘျီန့ၣ် ပထံၣ်လၢ သုးက့ 5 သုးက့ 2 တလဲၤဘၣ်. သုးက့ 5 သုးက့ 2 တလဲၤဘၣ်န့ၣ်ဒီး ခီပညီန့ၣ်ဒီး အန့ၣ်အတၢ်န့ၣ်ကအိၣ်ဝဲဒၣ် 80% ဒံးညါ. အခီပညီသုးက့ မ့ၢ်တလဲၤဘၣ်သၢဘ့ၣ်လွံၢ်ဘ့ၣ်ဒီး အခီပညီန့ၣ်ဒီး အဝဲသ့ၣ်မၤဝဲဒၣ် Congress တသ့ဘၣ်. ခီဖျိလၢ ခီဖျိထဲသုးက့ခံဘ့ၣ်တလဲၤဘၣ်အဃိန့ၣ်ဒီး အဝဲအံၤ ဝဲ ခီဖျိဒီးအ Congress န့ၣ် ဖျိဝဲဒၣ်န့ၣ်လီၤ. KNU န့ၣ် မၤဒၣ် Congress သ့ဝဲဒၣ်န့ၣ်လီၤ. အဝဲန့ၣ်ပဘၣ်နၢ်ပၢၢ်ဒ်န့ၣ် အနီၢ်ကီၢ်ဒီး KNU အလဲၤ control န့ၣ် တုၤလၢသုးက့နွံဘ့ၣ် တုၤလၢကမျၢၢ်ဒူသဝီဟီၣ်ကဝီၤညါက့ၤ အမၤတၢ်အံၤဖးသံညါက့ၤနီၤ. အတၢ်ဂ့ၤတၢ်ဝါတခါအံၤန့ၣ်န့ၣ် ယဆိကမိၣ်ဟဲစိာ်န့ၢ်ဝဲလၢန့ၣ်ပၠံၤဒီးလၢဝ့ၢ်တကူၣ်လၢညါ ဝဲဒၣ် ပှၤတကျါအံၤန့ၣ် နဃုန့ၣ်တဲဒၣ် KNU ကညီဒီကလုာ်စၢဖှိၣ်ကရၢ Congress ဘၣ်တၢ် အတၢ်မၤတဖၣ် ဒီးအတၢ်စိတၢ်ကမီၤတဖၣ်မ့ၢ်ဒ်လာ်အသိးန့ၣ်လီၤ. ဖဲန့ၣ်ဒီးအဆၢဖိ 6 န့ၣ်ဒီး လၢဆၢဖိ 6 န့ၣ် အိၣ်ဒီးကးကဝီၤခးကဝီၤ ခးဂၤကျၢၤလီၤဒံး. အဃိန့ၣ်န့ၣ် ပကမၤကတၢၢ်ဝဲဒၣ်တခါအံၤလီၤ. ပထံၣ်ဝဲဒၣ်လၢအဆၢဖိ အဆၢဒိၣ် 15 ကး အဆၢဖိ 6 လၢအဆၢဖိ 6 န့ၣ်အိၣ်ဝဲဒၣ်ဒီးအဒ့ဖိကး လီၢ်ခၢၣ်သးထီဘိကမံးတံာ်အလံာ်ပာ်ဖျါတဖၣ်န့ၣ် ကဘၣ်ဒိကနၣ်ဝဲ, ကဘၣ်တဲသကိးဝဲ, ဘှီမၤလၢပှဲၤဝဲ, ဒီးတူၢ်လိာ်ပာ်ဂၢၢ်ပာ်ကျၢၤအီၤန့ၣ်လီၤ. ခီဖျိဒီးပှၤလၢအကဲကရၢဖိ ပှၤလၢအအိၣ်လၢတၢ်ကရၢအဒိဒီး KW မ့ၢ်ကွဲးထီၣ်လံာ် တၢ်လၢ KW န့ၣ်ဒီး အဝဲအိၣ်ဒၣ်လၢ KNU အဖီလာ်, ဒိဒီး KYO အိၣ်ဝဲဒၣ်လၢ KNU အဖီလာ်, K မ့ၢ်ကွဲးထီၣ်လံာ်ကွဲးထီၣ်လဲၢ် အမျးကယၤ ကမံးတံာ် ပှၤလၢအကဲဒၣ်ကမံးတံာ်သ့ၣ်တဖၣ်န့ၣ်လီၤ. နကဲ K နကဲဝဲဒၣ် KYO KYO နတကဲဒံးကမံးတံာ်ဘၣ်, နကဲ member ဖိလီၤတၢ်သ့ၣ်တဖၣ်န့ၣ်န့ၣ်. အဃိဒီးလီၢ်ခၢၣ်သးထီဘိကမံးတံာ်အလံာ်ပာ်ဖျါတဖၣ်န့ၣ် ကဘၣ်ဒိကနၣ်ဝဲနီၤ. မ့မ့ၢ်လၢကမံးတံာ်ဘၣ် တုၤလၢကရၢဖိသ့ၣ်တဖၣ်ကွဲးလံာ်ကွဲးလဲၢ် ဒိဒီး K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  ဖိပြံလၢန့ၣ်ဒီး ကွဲးထီၣ်လံာ် မ့ၢ်တုၤလၢကမံးတံာ် ကမံးတံာ်န့ၣ်ဒီး ကဘၣ်ပာ်ဖျါထီၣ်တၢ်ကဘၣ်ဒိကနၣ်ဝဲဒၣ် ပှၤခိၣ်သံၣ်သးပှၢ်သ့ၣ်တဖၣ်န့ၣ် ကဘၣ်ဒိကနၣ် မ့ၢ်ဘၣ်ဘှီဘၣ် မ့ၢ်ဘၣ်ဘှီဒီးဘှီ, မ့ၢ်ဘၣ်ထံကွံာ်ထံကွံာ်, မ့ၢ်ဘၣ်ပာ်ဂၢၢ်ပာ်ကျၢၤ ပာ်ဂၢၢ်ပာ်ကျၢၤတၢ်သ့န့ၣ်လီၤ. တၢ်ခဲလၢာ်န့ၣ် အကတၢၢ်ဖဲန့ၣ်လီၤ. ပှၤဒိးန့ၢ်ဒ်တအိၣ်လၢၤဘၣ်. KNU ကရၢဂံၢ်ခီၣ်ထံးတၢ်ဘျၢသဲစးခိၣ်သ့ၣ် ကညီတၢ်ပၢၢ်ဆၢကျဲသနူဒီး တၢ်မၤတၢ်ရဲၣ်တၢ်ကျဲၤအကလုာ်ကလုာ်တဖၣ်န့ၣ် ကဘၣ်ဆိကမိၣ်ပဲာ်ထံနီၤဖးဒီးစံၣ်ညီၣ်တဲာ်ဒီးပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. အဝဲမ့ၢ်အတၢ်လၢအဘၣ်န့ၣ်လီၤ. အဝဲအံၤမ့ၢ်ဒၣ်တၢ်ကရၢကရိ တၢ်ခဲလၢာ်ကဆ့ ကဘၣ်တၢၣ်ပီၣ်တၢၣ်ပီကွၢ်က့ၤလၢတၢ်ဘျၢသဲစးခိၣ်သ့ၣ် တၢ်လၢကမၤတခါတခါန့ၣ်ဒီးကွၢ်က့ၤ မ့ၢ်ဘၣ်ဒီးဆိကမိၣ်ဒီးပဲာ်ထံနီၤဖးဒီးပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. ဂၤ KNU ဂံၢ်ခီၣ်ထံးသနူဒီးတၢ်ပာ်သးဒီး ဂံၢ်ခီၣ်ထံးတၢ်ပဲာ်ထံနီၤဖးတဖၣ်န့ၣ် ကဘၣ်ဆိကမိၣ်ဒီးစံၣ်ညီၣ်တဲာ်ဒီးပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. ခီဖျိဒီး တၢ်လၢကဘၣ်ပာ်ဂၢၢ်ပာ်ကျၢၤတၢ်ဂ့ၢ်တၢ်ကျိၤ KNU အဂံၢ်ခီၣ်ထံးသနူဒီး တၢ်ပာ်သးတခါဂ့ၤတခါဂ့ၤ မ့ၢ်ကလၢပတဲဝဲဒၣ်လၢတၢ်ပာ်သးလၢအခီၣ်ထံး အ vision မ့ၢ်ဂ့ၤ အ objective အတၢ်မံမီၢ်တၢ်ဆိကမိၣ်တၢ်ထံၣ်သ့ၣ်တဖၣ်န့ၣ်န့ၣ် တၢ်လၢဟဲပာ်ဖျါ တၢ်ဟဲပာ်ဖျါသ့ၣ်တဖၣ်အံၤ မ့ၢ်ပိာ်ထွဲလိာ်အသး, မ့ၢ်ဘၣ်ထွဲလိာ်အသး, မ့ၢ်လီၤပလိာ်လိာ်အသးဒီး KNU တၢ်ပာ်လီၤတၢ်သိၣ်တၢ်သီဂံၢ်ခီၣ်ထံးသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တၢ်ပာ်ဂၢၢ်ပာ်ကျၢၤအီၤသ့ဝဲဒၣ်န့ၣ်လီၤ. ဃး ကဘၣ်ဃုထၢထီၣ်ဝဲလီၢ်ခၢၣ်သးထီဘိကမံးတံာ် ကရၢခိၣ်တဖၣ် နၢၤရၢတဖၣ်ဒီးကမံးတံာ်တဖၣ်န့ၣ်လီၤ. အဃိဒီးနမ့ၢ်ဒုးဒီးတၢ်ကရၢကရိတခါလၢ KNU အဖီလာ်န့ၣ်န့ၣ် နမ့ၢ်လဲၤဘျးပာ်စဲနသးန့ၣ်န့ၣ် ခီပညီန့ၣ်န့ၣ် လၢနတၢ်ကရၢကရိအပူၤ နဃုထၢကရၢခိၣ်သ့ၣ် နၢၤရၢသ့ၣ် အဝဲဒီး လီၢ်ကရၢကရိဒီးတဆီတဆီဒီး အဝဲကဲဒ်န့ၣ် အဒိန့ၣ်န့ၣ် KNU န့ၣ်န့ၣ် အမၤဝဲဒ်လဲၣ်န့ၣ်ဒီး ဒ်သိးလၢအကန့ၢ်ဘၣ်ကမျၢၢ် ကမျၢၢ်ခဲလၢာ်ကကဲအတၢ်န့ၣ် အဝဲအတ control ဒၣ်ရဲၣ်ဝဲလၢ KNU ဘၣ်. ဖဲအံၤန့ၣ်န့ၣ် အဒိန့ၣ်အဝဲဒုးအိၣ်ဒၣ်ကရၢတခါ လၢအဖီလာ်လၢမ့ၢ် KYO, KYO န့ၣ် အလီၢ်ကရၢဝဲဒၣ်ပှၤတဂၤဂၤဒီး ပှၤလၢအကဲထီၣ် KYO အ member သ့ၣ်တဖၣ်အိၣ်, ပှၤလၢ KWO အ member အိၣ်, တၢ်ကရၢကရိတဖုတဖုတဖုအ members, အ member သ့ၣ်တဖၣ်လီၤန့ၣ်ဒီး အဝဲလဲၤဟံးထီၣ်လၢဒူဖိသဝီဖိအကျါ, နမ့ၢ်တကဲနာ်က့ KNU လဲၣ်န့ၣ်န့ၣ် အခီပညီန့ၣ်ဒီး KNU န့ၣ်န့ၣ် အဝဲနမ့ၢ်တကဲနာ်က့န့ၣ်န့ၣ် တဘျီဃီန့ၣ် အဝဲကွၢ်လီၤဝဲဒၣ်လၢအဖိအဖိတဆီ ဖိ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 လဲၤဖီၣ်ဃာ်အီၤ, အခီပညီ ကဲထီၣ်က့ၤဒၣ်ပှၤခဲလၢာ်န့ၣ် ကဲထီၣ်ဝဲဒၣ် KNU အလဲၤ control ဝဲဒ်န့ၣ်, တၢ်နီၢ်နီၢ်ဟီန့ၣ်န့ၣ် ပှၤကိးနီၢ်ဂၤန့ၣ်ကဲ KNU တသ့ဘၣ်. နာ်က့ဒီး KNU ပျၢ်လီၤဝဲဒၣ်အတၢ်ကရၢကရိသ့ၣ်တဖၣ် လၢကစှီၤအီၣ်ဝဲဒၣ်ညၣ်ဖိပရံသ့ၣ်တဖၣ်န့ၣ် တဆီတဆီ, တုၤလၢခံလီၤန့ၣ် တဆီတဆီန့ၣ်လၢဖဲန့ၣ် အဝဲတၢ်တကျါဟီန့ၣ် တဲဝဲဒၣ်သးတၢ်ခဲလၢာ်ခဲဆ့န့ၣ်လီၤ. နာ်က့ပှၤသ့ၣ်တဖၣ်န့ၣ် အတၢ်ခွဲးတၢ်ယာ်တအိၣ်နီတမံၤဘၣ် ပမ့ၢ်တဲလိၤလိၤန့ၣ် အတဖျါနီတထံၣ်လၢၤဘၣ်. လၢ KNU တၢ်ကရၢကရိအပူၤန့ၣ် အတအိၣ်ဖျါနီတထံၣ်လၢၤဘၣ်. အဝဲကအိၣ်ဖျါက့ၤလၢပိာ်မုၣ်ကရၢ လၢပိာ်မုၣ်ကရၢ ကရၢပံကၢ်ဖဲန့ၣ်ဒီးဘၣ်သ့ၣ်သ့ၣ် ကဖျါက့ၤလၢန့ၣ်န့ၣ်, အဃိဒီးပပှၤကညီဝဲအံၤ ပှၤဟဲ control အီၤဒ်န့ၣ် ပှၤဟဲဝဲဒၣ် စှီၤတံၢ်ဃာ်အီၤဒ်န့ၣ်အဃိန့ၣ်ဒီး အဝဲအံၤတဘျီတခီၣ်န့ၣ်ဒီး ဒ်သိးလၢပပာ်ရီတဲ ပဝဲခဲလၢာ်ပမ့ၢ် KNU လီၤန့ၣ်ဒီး နမ့ၢ်ကွၢ်လၢတၢ်တဖျၢၣ်န့ၣ် အဝဲလဲၤဘျးစဲလိာ်က့ၤအသးဒ်န့ၣ်, အနီၢ်ကီၢ်န့ၣ် ပတမ့ၢ် KNU ဘၣ်နာ်က့ဒီး လၢ KNU ပျၢ်လီၤဝဲဒၣ် အလံာ်ကြီကြးတဘ့ၣ်တဘ့ၣ်တဘ့ၣ် တဆီတဆီတဆီ ဟဲစှီၤတံၢ်ညါဘျီန့ၣ်ဒီး အကဲဝဲဒၣ်မ့ၢ် နကဲထီၣ်ဝဲဒၣ် အဝဲတဲဒၣ်လၢ နကဲဒၣ် KNU အဖိလံၤန့ၣ်လီၤ. နကဲ နီတဘျီန့ၣ်တကဲ KNU ဘၣ် ပမ့ၢ်တဲန့ၣ်န့ၣ် အဝဲဖျါဒ်န့ၣ် နာ်က့ဟီန့ၣ်ဒီး နတထံၣ်ဘၣ် KNU ဒီး နမၤတၢ်တသ့ ပှၤလၢတၢ်ဖီလာ်တဖၣ်န့ၣ် အဃုထၢဘၣ်ခိၣ်နၢ်တသ့နီ အဒိယွဲအသးတသ့ဘၣ် အဒိကဲသး ပှၤအိၣ်လၢသဝီပူၤ အကလဲၤကဲထီၣ် အကလဲၤဃုထၢ အဒိဒီးလၢယသဝီန့ၣ်ဒီး ကလဲၤဃုထၢအသးလၢ KNU လ့ၤတက့ၢ် အလဲၤဃုထၢအသးတသ့နီတဘျီဘၣ်. အဝဲန့ၣ်ကဲသးဒ်န့ၣ် အဝဲန့ၣ်န့ၣ် ငါ တၢ်ကဘၣ်ကွဲးပာ်ဖျါထီၣ်ကရၢဂံၢ်ခီၣ်ထံးတၢ်ဘျၢသဲစးခိၣ်သ့ၣ် တၢ်မၤကျဲတဖၣ် တၢ်ဘှီဘၣ်က့ၤအီၤ တၢ်မၤလၢမၤပှဲၤဒီး တၢ်ထူသံကွံာ်အီၤတဖၣ်န့ၣ်လီၤ. အဝဲဒၣ်န့ၣ်န့ၣ် ခီပညီဒီးလၢတၢ်သိၣ်တၢ်သီအပူၤ လၢတၢ်သိၣ်တၢ်သီအပူၤန့ၣ်န့ၣ် အဝဲဒၣ်ခီပညီန့ၣ်ဒီး ကမံးတံာ်သ့ၣ်တဖၣ် ကဘၣ် ခီပညီဂံၢ်သဲစးတၢ်သိၣ်တၢ်သီတၢ်ဘျၢ လၢအမ့ၢ်ဃံးတလၢ အမ့ၢ် ဒ်သိးလၢညါပဟ့ၣ်အဒိန့ၣ် ဖုဘိၣ်မၠးကၠိလၢညါ ပမ့ၢ်ထီၣ်ပှၤကမူၤကမၣ် အဲၣ်ဘဲမီမၤသံကွံာ် တၢ်သိၣ်တၢ်သီသ့ၣ်တဖၣ်န့ၣ် လၢခံဝဲထံၣ်လၢဆူၣ်ထီၣ်လၢဒီးပှၤထုးကွံာ်ဝဲဒၣ် အဒိန့ၣ်ဒီး ကန့ၣ်စ့ၢ်ကီးန့ၣ်လီၤ. လၢအဝဲဒၣ် အဝဲဒၣ်လၢတၢ်သိၣ်တၢ်သီခါအံၤအပူၤ တၢ်တခါလၢအမ့ၢ်တဂ့ၤဘၣ် မ့ၢ်တဘၣ်န့ၣ်ဒီး ကရၢ ပှၤဘၣ်မူဘၣ်ဒါသ့ၣ်တဖၣ် အိၣ်ဖှိၣ် အဆၢတဲာ် မ့ၢ်ဘၣ်ထုးကွံာ်ဒီးထုးကွံာ် မ့ၢ်ဘၣ်မၤလၢပှဲၤဒီးမၤလၢပှဲၤကွံာ်သ့ဝဲဒၣ် ကရၢသ့ၣ်တဖၣ် ဂံၢ်ခီၣ်ထံးတၢ်ဘျၢသဲစးသ့ၣ်တဖၣ်န့ၣ် ပှၤမၤတၢ်ဖိသ့ၣ်တဖၣ် ဝဲဒၣ်လီၢ်ခၢၣ်သးကမံးတံာ်နဲၣ်ရွဲၣ်သ့ၣ်တဖၣ်အိၣ်ဒီးတၢ်စိတၢ်ကမီၤလၢ ကမၤပှဲၤဝဲသ့ ကထုးကွံာ်ဝဲဒၣ်သ့န့ၣ်လီၤ. အဝဲအံၤ မ့ၢ်ဝဲဒၣ် KNU အဝဲလဲၤတုၤလီၤ တနံၤညါလဲၤ ပစးထီၣ်လၢ 11 လဲၤတုၤလီၤ 15 လီၤ. အိၣ်ဒံးဒီဒူၣ်ဒံး အဃိဒီးပကမၤလိသကိး ဘၣ်မနုၤလဲၣ် ပဝဲသုဝဲလၢသုကဲပှၤကညီဖိန့ၣ် သုကဘၣ်သ့ၣ်ညါတၢ်ကရၢကရိတဖုအတၢ်သိၣ်တၢ်သီက့ၤ ပှၤကရၢ တၢ်ကရၢကရိတဖုဟဲ control သုဒ်လဲၣ် သုကဘၣ်သ့ၣ်ညါက့ၤ သုမ့ၢ်တသ့ၣ်ညါဘၣ်ဒီး ဆၢဒိၣ် 15, ဆၢဒိၣ် 15, ပတၢ်ယၤဆၢဒိၣ် 15 တုၤလၢဆၢဖိ ဆၢဒိၣ် 17 လံ, 17, 17 ဆၢဒိၣ် 17, ဆၢဒိၣ် 15 ဃီလီၤ အံၤဒ်အံၤ, ဆၢဒိၣ် 15 လီၤ, ယမၤဒီးဆၢဒိၣ် 17 တမ့ၢ်ဘၣ်. ကဲ, တနံၤညါန့ၣ် ပမၤလိဝဲဒၣ်အဆၢဒိၣ် 15, ဆၢဒိၣ် 15 အဆၢဖိ, ဆၢဒိၣ် 15, ကးဖးဒိၣ်, ကးဖးဒိၣ်, တုၤလၢ အဆၢဖိ ကးဖးဒိၣ်တုၤလၢငးဖိ. အဃိန့ၣ်ဒီး ပကတဲသကိးက့ၤ တၢ်လၢပ review ဒီးပကွၢ်က့ၤတၢ်သိၣ်တၢ်သီ တၢ်ပာ်လီၤသ့ၣ်တဖၣ်အံၤ အလီၢ်အိၣ်ဝဲဒၣ်သပှၢ်ကတၢၢ်လၢပဝဲကညီဖိကိးနီၢ်ဂၤဒဲး ပကဘၣ်သ့ၣ်ညါဝဲဒၣ်န့ၣ်လီၤ. အဃိန့ၣ်ဒီး ဘၣ်မနုၤလၢညါဆၣ်အံၤဒိၣ်ထံ ပဖုဆၣ်အံၤဒိၣ်ထံတဲ တယံာ်လၢၤဘၣ်ကီၢ်သူလ့ၤကန့ၢ်, အဝဲဟဲတုၤလၢအမဲရကၤလီၤသ့ၣ်ညါက့ၤဝဲ တၢ်ကီၢ်သူလ့ၤန့ၣ်လီၤ ပှၤတဒုးကီၢ်သူလ့ၤ, ပှၤတဒုးန့ၢ်ကီၢ်သူလ့ၤဒီးတခါ, ဟဲတုၤဝဲလ့မးသ့ၣ်ညါ မ့မ့ၢ်အိၣ်လၢညါန့ၣ်ဒုး အါလၢထုးဒီးတၢ်သးဂံၢ်ကၠိမၢတံၢ်ယံၤလီၤ နကဟဲတုၤလၢထီၣ်လၢသ့ၣ်ဖးဒိၣ်ကၠိခံလီၤ အလီၤပှၤကျါအံၤမၤတၢ်ဒ်အံၤလီၤမၢန့ၣ်န့ၣ် သ့ၣ်ညါဝဲဒၣ်. အဃိဒီးပဆၢဂ့ၤဆၢဝါက့ၤ ခိၣ်နၢ်မိၢ်ပှၢ်သရၣ်သမါ ထံဖိသကိးဖိ, တနံၤညါအံၤပမၤလိဝဲဒၣ် တုၤဝဲဒၣ်လၢအဆၢဒိၣ် 15, ဆၢဒိၣ်ကးတုၤလၢအဆၢဖိငးန့ၣ်လီၤ. အဃိဒီးဆၢဂ့ၤဆၢဝါကွၢ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ်တက့ၢ်. လၢခံကတၢၢ်ပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့န့ၣ် ယၤတဘ့ၣ်ဃီဖီလာ်ပှဲၤဒီးတၢ်သူၣ်ဖှံသးညီ တၢ်သူၣ်မံသးမုာ်န့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.